ပှၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢဆိၣ်ဂ့ၤပှၤ ဒီးဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်အသီတဝီ လၢပကအိၣ်ဘၣ်လၢကစၢ်ဂီၢ်ထံး ဒီးပကဘူၣ်ထီၣ်ဘါထီၣ်ဘၣ်ယွၤ လၢသူၣ်တဖျၢၣ်ဃီသးတဖျၢၣ်ဃီ ဒ်သိးအံၤအဃိန့ၣ်ဒီး စံးဘျုးက့ၤကစၢ်ယွၤ ဒ်န့ၣ်အသိးစံးဘျုးက့ၤ မိၢ်ပၢ်ဒီပုၢ်ဝဲၢ်သရၣ်သမါကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤလၢတၢ်လီၢ်တတီၤအံၤမ့ၢ်ဂ့ၤ, လၢထံဂုၤကီၢ်ဂၤထံချၢကီၢ်ချၢဒီးတၢ်ဂီၤဂုၤဂၤသ့ၣ်တဖၣ်ကိးဒံနီၢ်ဂၤဒဲး ဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါလၢထူးဝဲ တီၤဝဲ ဒိၣ်ဝဲယိာ်ဝဲသ့ၣ်တဖၣ်အံၤ မ်ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ်တက့ၢ်. ဒီးတဂီၤအံၤ လၢတၢ်ဟ့ၣ်ခီဟ့ၣ်နီၤလိာ်သကိးပသး ဒီးတၢ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါအဂီၢ်န့ၣ် ယဃုထၢထီၣ်ထဲလံာ်စီဆှံတတီၤ ဖျါဖဲစံးထီၣ်ပတြၢၤယုၢ် 31 အဆၢဖိ 14, 15 ကးန့ၣ်လီၤ. ယဲဒၣ်အံၤ ယသန့ၤသးလၢနၤ ယွၤဧၢ, ယစံး, နဲဒၣ်အံၤ နမ့ၢ်ယကစၢ်လီၤ. ယဆၢယကတီၢ်တဖၣ် အိၣ်ဝဲလၢနစုပူၤလီၤ. ယဲဒၣ်အံၤ ယသန့ၤသးလၢနၤ, ယွၤဧၢ, ယစံး, နဲဒၣ်အံၤ နမ့ၢ်ယကစၢ်လီၤ. ယဆၢယကတီၢ်တဖၣ် အိၣ်ဝဲလၢနစုပူၤလီၤ. ဒီးတၢ်ဂ့ၢ်အခိၣ်သ့ၣ် လၢပကဟံးန့ၢ်သကိး တၢ်ဂံၢ်တၢ်ဘါအဂီၢ်န့ၣ် ယပာ်လီၤဝဲဒၣ်န့ၣ်မ့ၢ်ဝဲဒၣ်, ယဆၢယကတီၢ်တဖၣ် အိၣ်ဝဲလၢနစုပူၤလီၤ. ယဆၢယကတီၢ်တဖၣ် အိၣ်ဝဲလၢနစုပူၤလီၤ. အခီပညီန့ၣ် ပတၢ်ဆၢကတီၢ်ခဲလၢာ်န့ၣ် အိၣ်ဒၣ်လၢယွၤအစုပူၤလီၤ. မ့ၢ်ဒၣ်ယွၤအဆၢကတီၢ်ခဲလၢာ်လီၤ. တၢ်အံၤန့ၣ် လိၣ်လၢပကဘၣ်သ့ၣ်ညါနၢ်ပၢၢ် ဆိကမိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. တဘျီ ဖဲလၢယဖိဒိၣ်ခွါတဂၤ ကိၢ်ဖျၢၣ်ထီၣ်အဆၢကတီၢ်လီၤန့ၣ် ကသံၣ်သရၣ်န့ၣ် တဲဝဲဒၣ်အမိၢ်လၢ ခဲမုၢ်ဆ့ၣ်ဂီၤခီ 6 နၣ်ရံၣ်တီတီန့ၣ် နကဘၣ်ကွဲးအိၣ်ဖျဲၣ်နသးလီၤ. အဃိန့ၣ်ဒီး ထီၣ်ဆိပာ်စၢၤ တၢ်ဆါဟံၣ် ဒီးကတဲာ်ကတီၤဆိပာ်စၢၤနသးလၢတၢ်လၢအလိၣ်သ့ၣ်တဖၣ်, ဒီးခဲမုၢ်ဆ့ၣ်ဂီၤခီ 6 နၣ်ရံၣ် ယကဟဲဒီးယကကွဲးအိၣ်ဖျဲၣ်နဖိလီၤ. ဖဲန့ၣ်ဆၢကတီၢ်န့ၣ် ယဝဲၢ်မုၣ်န့ၣ် အဝဲထီၣ်ဆိပာ်စၢၤဝဲဒၣ် တၢ်ဆါဟံၣ်တသီ တဟါဘၣ်နီၤ, တဟါဒီး ဂီၤခီဆၢကတီၢ်န့ၣ် ကသံၣ်သရၣ်တဲဆိပာ်စၢၤဝဲဒၣ်လၢ 6 နၣ်ရံၣ်, ဂီၤခီ 6 နၣ်ရံၣ် ကကွဲးအိၣ်ဖျဲၣ်န့ၣ်လီၤ. ဘၣ်ဆၣ်ခီဖျိလၢတၢ်ဂ့ၢ်အါကလုာ်အဃိန့ၣ်ဒီး ကသံၣ်သရၣ်န့ၣ် ဟဲတုၤဝဲဒၣ်စၢၤခံ, စၢၤခံအဃိန့ၣ်ဒီး အဝဲကွဲးကါဘၣ်အသး, ကွဲးအိၣ်ဖျဲၣ်ဘၣ်အသး ဖဲလၢ 7 နၣ်ရံၣ်ဆၢကတီၢ်, 7 နၣ်ရံၣ်ဆၢကတီၢ်မး ဘၣ်ကွဲးအသးလီၤ. ဖဲန့ၣ်ကွဲးအသးဝံၤဂ့ၤဂ့ၤဘၣ်ဘၣ်, ဒီးအဝဲဟဲထီၣ်လီၤလၢခွဲခန်း, ဒီးတုၤလၢလၢအဝဲအိၣ်အဒၢးဆၢကတီၢ် ကယံာ်ဝဲဒၣ်တစိၢ်ဖိလီၤဆၢကတီၢ်န့ၣ်, ဖဲန့ၣ် ပယီၤဖုပှၢ်အံၤတဂၤန့ၣ် အဝဲဟဲနုာ်ဝဲဒၣ်လၢအဝဲသ့ၣ်တဖၣ်အဒၢးအပူၤ, ဒီးကွၢ်ဝဲဒၣ် ယဖိဒိၣ်ခွါအမဲာ်တဘျီ, ဒီးကွၢ်လီၤဝဲဒၣ်အမိၢ်, ဒီးအဝဲတဲဝဲဒၣ်, ဘၣ်မနုၤအဃိသတး နအိၣ်ဖျဲၣ်လၢဆၢကတီၢ်အံၤန့ၣ်လဲၣ်. တၢ်ဆၢကတီၢ်အဝဲအံၤန့ၣ် မ့ၢ်ဒၣ်ယလံၤ, မ့ၢ်ဒၣ်ယလံၤမူဖိ ကိၢ်ဖျၢၣ်ထီၣ်အဆၢကတီၢ်လီၤ. ပဒွးတခါလီၤတံၢ်လီၤဆဲး ယလံၤမူဒါအံၤန့ၣ် ကဘၣ်အိၣ်ဖျဲၣ်ဝဲဒၣ်တၢ်ဆၢကတီၢ်အံၤလီၤတံၢ်လီၤဆဲးလီၤ. မ့ၢ်တအိၣ်ဖျဲၣ်ဝဲဒၣ်လၢတၢ်ဆၢကတီၢ်အံၤလီၤတံၢ်လီၤဆဲးအဃိန့ၣ်ဒီး အတၢ်အိၣ်မူခဲအံၤဒီးဆူညါန့ၣ် မ့ၢ်ဒၣ်တၢ်နးတၢ်ဖှီၣ်, ဒီးကဘၣ်အိၣ်ဝဲဒၣ်ဖှီၣ်ဖှီၣ်ယာ်ယာ် အတၢ်အိၣ်မူဒီစိလီၤ. အဃိန့ၣ်ဒီး ဘၣ်မနုၤအဃိသတး သုဟံးန့ၢ်ဝဲဒၣ် ယလံၤမူဖိ, ယလံၤမူဖိတၢ်ဆၢကတီၢ်အံၤလဲၣ်န့ၣ်, ဖဲန့ၣ်ဆၢကတီၢ်န့ၣ် ယဝဲၢ်မုၣ်ဒီး, ယဝဲၢ်မုၣ်ဒီးပှၤလၢအခီၣ်အီၤသ့ၣ်တဖၣ်န့ၣ် ကွၢ်ကွၢ်ဝဲဒၣ် တၢ်ဖုပှၢ်အံၤဝဲန့ၣ်ဝဲန့ၣ် အဝဲသ့ၣ်ကမၢကမၣ် ဒီးဆိကမိၣ်ဝဲတသ့ဘၣ်. ဆိကမိၣ်ဝဲမနုၤမးတသ့ဘျီန့ၣ် အဝဲသ့ၣ်စံၣ်တဲဆၢဝဲဒၣ်လၢ တမ့ၢ်ဘၣ် ကသံၣ်သရၣ်ဟဲစၢၤခံအဃိသတးန့ၣ် အနီၢ်နီၢ်ဒုး ကသံၣ်သရၣ်ကကွဲးယၤအဆၢကတီၢ်န့ၣ် 6 နၣ်ရံၣ်လီၤ. ဘၣ်ဆၣ်ခီဖျိလၢ အဝဲစၢၤခံအဃိသတးန့ၣ် တၢ်ဆၢကတီၢ်န့ၣ် သူၣ်လီၤကွံာ်သးလၢ 7 နၣ်ရံၣ်ဘၣ်နီၤ. တမ့ၢ်လၢ ပပာ်လီၤပသးလၢ ပကကွဲးဝဲဒၣ် 7 နၣ်ရံၣ်ဘၣ်. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်ဂ့ၢ်ဖိတခါအံၤန့ၣ် တၢ်ဆၢကတီၢ်သ့ၣ်တဖၣ်အံၤန့ၣ် ပအဲၣ်ဒိး တဘျီဘျီန့ၣ် ပအဲၣ်ဒိး မၤဝဲဒၣ်နီၤ manage ဝဲဒၣ် တၢ်ဆၢကတီၢ်လၢပနီၢ်ကစၢ်လီၤ. ပတသ့ၣ်ညါလၢတၢ်ဒ်ယွၤအတၢ်ဆၢကတီၢ်အသိးလၢၤဘၣ်. ပတသ့ၣ်ညါလၢ ပကခိးဝဲဒၣ်ယွၤအတၢ်ဆၢကတီၢ်လၢၤဘၣ်. အဃိန့ၣ်ဒီးတဘျီဘျီ တၢ် တမ့ၢ်ကဲထီၣ်လိၣ်ထီၣ်နီၤ, တၢ်မ့ၢ်တကဲထီၣ်လိၣ်ထီၣ်ဒ်ပ time management အဃိန့ၣ်ဒီး ပသူၣ်တမံသးတမံနီၤ, ပအိၣ်တမုာ်တလၤဘၣ်ပှၤဘၣ်. အဃိန့ၣ်ဒီး ပသ့ၣ်ညါဝဲဒၣ်, ပကဘၣ်သ့ၣ်ညါဝဲဒၣ်လၢ ပတၢ်ဆၢကတီၢ်ခဲလၢာ်န့ၣ် အိၣ်ဒၣ်လၢယွၤအစုပူၤလီၤ. ပမၤပတၢ်တၢ်တသ့ဘၣ်. ယွၤအဆၢကတီၢ်န့ၣ် ပဒုးကဲထီၣ်ပတၢ်ဆၢကတီၢ်တသ့ဘၣ်န့ၣ် ပကဘၣ်သ့ၣ်ညါဝဲဒၣ် လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်ဂ့ၢ်ဖိတခါအံၤန့ၣ် ယွၤအတၢ်ဆၢကတီၢ်န့ၣ် ပဒုးကဲထီၣ်က့ၤဝဲဒၣ် ပတၢ်ဆၢကတီၢ်အဃိန့ၣ်ဒီး ပထံၣ်ဘၣ်တၢ်ကီတၢ်ခဲသ့ၣ်တဖၣ် လၢပတၢ်အိၣ်မူပူၤသ့ဝဲဒၣ်န့ၣ်လီၤ. အဃိန့ၣ်ဒီး လၢတဂီၤအံၤစ့ၢ်ကီး ယပာ်လီၤဝဲဒၣ်တၢ်ဂ့ၢ် လံာ်စီဆှံ ယွၤကလုၢ်ကထါသၢတီၤ, ယွၤကလုၢ်ကထါသၢတီၤ, တၢ်ဂ့ၢ်ဖုၣ်ကိာ်ဖိသၢတီၤ လၢပကဟံးန့ၢ်သကိးတၢ်ဂံၢ်တၢ်ဘါအဂီၢ်န့ၣ်လီၤ. ပကမံကွၢ်က့ၤ စံၣ်တဲၤတဲလီၤတၢ်အဆၢဒိၣ် 3, စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 2 စးထီၣ်လၢအဆၢဖိ 2 န့ၣ် ပကထံၣ်ဘၣ်ဝဲဒၣ် တၢ်အကတီၢ်, တၢ်ဆၢကတီၢ် လၢလဲၤသဃၢလိာ်အသး 14 ကတီၢ်န့ၣ် ပကထံၣ်ဘၣ်ဝဲဒၣ် ယအဲၣ်ဒိးဖးဖျါထီၣ်တစဲးန့ၣ်လီၤ. အကတီၢ်လၢပှၤကအိၣ်ဖျဲၣ်အဂီၢ်, ဒီးအကတီၢ်လၢပှၤကသံအဂီၢ်လီၤ. အကတီၢ်လၢသူၣ်တၢ်အဂီၢ်, ဒီးအကတီၢ်လၢကထဲးကွံာ်တၢ်အဂီၢ်လီၤ. ဒီးအကတီၢ်လၢတၢ်မၤသံအဂီၢ်, ဒီးအကတီၢ်လၢတၢ်မၤဘျါက့ၤတၢ်အဂီၢ်, အကတီၢ်လၢတၢ်မၤလိအဖီၣ်တၢ်အဂီၢ်, ဒီးအကတီၢ်လၢတၢ်မၤထီၣ်က့ၤတၢ်အဂီၢ်, အကတီၢ်လၢတၢ်ဟီၣ်အဂီၢ်, ဒီးအကတီၢ်လၢတၢ်နံၤအဂီၢ်, အကတီၢ်လၢတၢ်သးအုးအဂီၢ်, ဒီးအကတီၢ်လၢတၢ်ဂဲၤကလံၣ်အဂီၢ်, အကတီၢ်လၢတၢ်ကွံာ်တ့ၢ်ကွံာ်လၢာ်အဂီၢ်, ဒီးအကတီၢ်လၢတၢ်ပာ်ဖှိၣ်လၢာ်အဂီၢ်, အကတီၢ်လၢပှၤကဖှိးလိာ်သးအဂီၢ်, ဒီးအကတီၢ်လၢပှၤဖှိးလိာ်သးကဆိတ့ၢ်အဂီၢ်, အကတီၢ်လၢပှၤကဃုန့ၢ်တၢ်အဂီၢ်, ဒီးအကတီၢ်လၢတၢ်ကဟါမၢ်အဂီၢ်, အကတီၢ်လၢပှၤဟံးဃာ်တၢ်အဂီၢ်, ဒီးအကတီၢ်လၢပှၤကကွံာ်တ့ၢ်ကွံာ်တၢ်အဂီၢ်, အကတီၢ်လၢပှၤကဖီတၢ်အဂီၢ်, ဒီးအကတီၢ်လၢပှၤကဆးတၢ်အဂီၢ်, အကတီၢ်လၢပှၤကအိၣ်ဘှီၣ်ကလာ်အဂီၢ်, ဒီးအကတီၢ်လၢပှၤကကတိၤတၢ်အဂီၢ်, အကတီၢ်လၢပှၤကအဲၣ်တၢ်အဂီၢ်, ဒီးအကတီၢ်လၢပှၤကသးဟ့အဂီၢ်, အကတီၢ်လၢတၢ်ဒုးသုးအဂီၢ်, ဒီးအကတီၢ်လၢတၢ်အိၣ်ဃူအိၣ်ဖိးအဂီၢ်န့ၣ်လီၤ. ပကထံၣ်ဘၣ်ဝဲဒၣ်တၢ်ဆၢကတီၢ် 14 ကတီၢ် လၢလဲၤသဃဲလိာ်အသးန့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး ပကဟံးန့ၢ်သကိးတၢ်ဂံၢ်တၢ်ဘါအဂီၢ်န့ၣ် ယွၤကလုၢ်ကထါ တၢ်ဂ့ၢ်ဖုၣ်ကိာ်ခီၣ်ထံးတဘီလၢပကမၤလိသကိးန့ၣ်မ့ၢ်ဝဲဒၣ် ဖျါဖဲလံာ်စီၤနဃ့မယၤအဆၢဒိၣ် 1 အဆၢဒိၣ် 2, ဖျါဖဲလံာ်စီၤနဃ့မယၤအဆၢဒိၣ် 1 အဆၢဒိၣ် 2 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဘၣ်ဃးဒီး ဖဲလၢဘၤဘူလိၣ်, ဖဲလၢဘၤဘူလိၣ် လဲၤဒုးနၢၤဝဲဒၣ် ယရူၤၡလ့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်မၤလီၤပှီၢ်ကွံာ်ဝဲဒၣ် ဝ့ၢ်ယရူၤၡလ့ၣ်အခိၣ်ဒူ ဒီးဆူၣ်ထီၣ်ကွံာ်ဝ့ၢ်အပဲတြီသ့ၣ်တဖၣ်လၢမ့ၣ်အူ, ဒီးမၤဟးဂီၤကွံာ်ဝဲဒၣ် တၢ်လုၢ်ဟံၣ်သ့ၣ်တဖၣ်, ဒီးက့ၤစိာ်မၢကၢကွံာ်ဝဲဒၣ်ပှၤယူဒၤဖိသ့ၣ်တဖၣ်ဆူအထံကီၢ်လီၤ. ဘၣ်ဆၣ်ပမ့ၢ်ကွၢ်ဖဲစီၤပၤကိရ့ၣ်, စီၤပၤကိရ့ၣ်လၢအမ့ၢ် ပၤရးစီၤပၤ, ပၤရးစီၤပၤလၢဒုးနၢၤက့ၤဝဲဒၣ် ဘၤဘူလိၣ်အဆၢကတီၢ်န့ၣ် အဝဲပျဲက့ၤဝဲဒၣ် ပှၤယူဒၤဖိသ့ၣ်တဖၣ်ခဲလၢာ် လၢကဟဲက့ၤအိၣ်က့ၤဝဲဒၣ်လၢ အထံအကီၢ်ဒၣ်ဝဲစုာ်စုာ်န့ၣ်လီၤ. ဘၣ်ဆၣ် ပှၤယူဒၤဖိသ့ၣ်တဖၣ် ဖဲလၢအဝဲသ့ၣ်တဖၣ်ဟဲက့ၤအိၣ်လၢအထံကီၢ်အတၢ်အိၣ်ဆိးလီၢ်အဆၢကတီၢ်န့ၣ် မ့ၢ်လၢဒုၣ်ဒါသ့ၣ်တဖၣ် မၤဟးဂီၤကွံာ်ဝဲဒၣ် အတၢ်အိၣ်ဆိးလီၢ်သ့ၣ်တဖၣ်, အတၢ်အိၣ်ဆိးလီၢ်သ့ၣ်တဖၣ်အဃိန့ၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်လီၤ. ဖဲန့ၣ်အဆၢကတီၢ် စီၤနဃ့မယၤ နၢ်ဟူဘၣ်ဝဲဒၣ်လၢ အပှၤကလုာ်သ့ၣ်တဖၣ် အတၢ်ကွၢ်ဆၢၣ်မဲာ် အတၢ်တူၢ်ဘၣ်ခီၣ်ဘၣ် တၢ်နးတၢ်ဖှီၣ်လီၤန့ၣ် အဝဲ အသူၣ်တမုာ်သးတမုာ် ဒ်န့ၣ်အသိး နၢ်ဟူဘၣ်စ့ၢ်ကီးလၢ ဝ့ၢ်ခိၣ်ဒူလီၤပှီၢ်ဒီးတြဲၤသ့ၣ်တဖၣ် ဘၣ်တၢ်ဆူၣ်ထီၣ်ကွံာ်အီၤလၢ မ့ၣ်အူလံန့ၣ် အသူၣ်ဘၣ်ဒိသးဘၣ်ဒိ တဘျီဃီန့ၣ် အဝဲဆ့ၣ်နီၤဟီၣ်ဝဲဒၣ်တဘျုးနံၤတဘျုးသီ တအီၣ်တၢ်တအီတၢ်လၢၤဘၣ်. အဝဲဘါထုကဖၣ် မုၢ်နံၤမုၢ်နၤ ဒီးအၢၣ်လီၤဝဲဒၣ်အတၢ်ဂံၢ်စၢ်ဘါစၢ် ဃုာ်ဒီးအပှၤကလုာ်အတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးဟ့ၣ်လီၤအးလီၤဝဲဒၣ် ဟ့ၣ်လီၤအးလီၤအသးလၢယွၤအစုပူၤလၢာ်လၢာ်ဆ့ဆ့, ဒီးဃ့ဝဲဒၣ်တၢ်နဲၣ်ကျဲ, ဒီးဘါထုကဖၣ်သပှၢ်ပှၢ်ဆူယွၤအအိၣ်န့ၣ်လီၤ. ပမ့ၢ်ကွၢ်စီၤနဃ့မၠါ, စီၤနဃ့မၠါန့ၣ် မ့ၢ်ပှၤတဂၤလၢအဒူ, ဒီးမ့ၢ်ပှၤတဂၤလၢအဒူ, ဒီးမ့ၢ်ပှၤတဂၤလၢအတီ, အဃိန့ၣ်ဒီး စီၤပၤနာ်န့ၢ်အီၤသ့အဃိန့ၣ်ဒီး အဝဲဘၣ်တၢ်ဃုထၢထီၣ်အီၤဒ်အမ့ၢ် စီၤပၤအပှၤစိာ်လီခီတဂၤ, စီၤပၤအပှၤစိာ်လီခီတဂၤအသိးလီၤ. ပမ့ၢ်ကွၢ်လၢပတၢ်ထံၣ်ပတၢ်ဆိကမိၣ်န့ၣ် အဝဲမ့ၢ်တဲထီၣ် အဝဲအိၣ်ဝဲ ဘၣ်အိၣ်ဝဲဒၣ်လၢစီၤပၤဘူးဘူးတံၢ်တံၢ်နီၤ, ပမ့ၢ်တဲန့ၣ် ရင်းနှီးဝဲဒၣ်လၢစီၤပၤအဃိန့ၣ်ဒီး အဝဲမ့ၢ်တဲထီၣ်ဝဲဒၣ်လၢစီၤပၤ, အဝဲမ့ၢ်တဲထီၣ်ဝဲဒၣ်စီၤပၤလၢ အထံအကီၢ်အတၢ်အိၣ်အသးအပှၤကလုာ်အတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်တဲဝဲဒၣ်, မ့ၢ်တဲထီၣ်ဝဲဒၣ်န့ၣ် သ့ဝဲလီၤ. ဘၣ်ဆၣ်အဝဲတတဲဝဲဒၣ်ဘၣ်. အဝဲတတဲဝဲဒၣ်ဘၣ်. မ့မ့ၢ်တခီန့ၣ် အဝဲဃ့တၢ်လၢကစၢ်ယွၤအအိၣ် လၢမဲာ်ထံမဲာ်နိ ဒီးခိးဝဲဒၣ်ကစၢ်ယွၤအတၢ်ဆၢကတီၢ် လၢကအိးထီၣ်န့ၢ်အီၤကျဲတဘိဘိ လၢကက့ၤမၤစၢၤက့ၤဝဲဒၣ်အထံအကီၢ်အဂီၢ်န့ၣ်လီၤ. ပမ့ၢ်ကွၢ်န့ၣ် တၢ်ဆၢကတီၢ်ယံာ်ထီၣ်ဝဲဒၣ် 4 လါ, 4 လါဒ်န့ၣ် ပသ့ၣ်ညါဘၣ်ဒ်လဲၣ်န့ၣ် ပမ့ၢ်စးထီၣ်ကွၢ်ဖဲ နဃ့မၠါဆၢဒိၣ် 1 ဆၢဖိ 1 န့ၣ် ပကထံၣ်ဘၣ်ဝဲဒၣ် လါကံၣ်စလ့ၣ်, လါကံၣ်စလ့ၣ်, ဒ်န့ၣ်အသိး ပမ့ၢ်ကွၢ်ကဒီးဖဲ နဃ့မၠါဆၢဒိၣ် 2 န့ၣ် ပကထံၣ်ဘၣ်ဝဲဒၣ် လါနံစၢ်, လါနံစၢ်, ပမ့ၢ်ကွၢ်လါခံလါအံၤန့ၣ် ပမ့ၢ်ဒွးက့ၤလၢပခ့ခါဆၢကတီၢ်အံၤန့ၣ် လါကံၣ်စလ့ၣ်, လါကံၣ်စလ့ၣ်န့ၣ် ပမ့ၢ်ကွၢ်လၢပခ့ခါဆၢကတီၢ်အံၤန့ၣ် ကဘၣ်ဝဲဒၣ် November လါ, မ့မ့ၢ်လါနံစၢ်န့ၣ် ကဘၣ်ဝဲဒၣ်လၢ March လါ, အဃိန့ၣ်ဒီးတၢ်ဘၢၣ်စၢၤန့ၣ် ကယံာ်ဝဲဒၣ် 4 လါ, 4 လါအဆၢကတီၢ်ပူၤန့ၣ် အဝဲဃ့တၢ်လၢကစၢ်ယွၤအအိၣ်သပှၢ်ကတၢၢ်, ဒီးအဝဲခိးကွၢ်လၢ်ဝဲဒၣ်ကစၢ်ယွၤအဆၢကတီၢ် လၢတၢ်သူၣ်စူၤသးစူၤအပူၤလီၤ. ဒီးဘၣ်တသီန့ၣ် လၢတၢ်သူၣ်ဒူသးဒူ လၢတၢ်ကူၣ်သ့အပူၤလီၤ. အဝဲကွၢ်ဝဲဒၣ်စီၤပၤအယိတ်အချ့နီၤ, အဝဲကွၢ်ဝဲဒၣ်စီၤပၤအယိတ်အချ့ ဒီးပာ်ဖျါထီၣ်ဝဲဒၣ် အတၢ်ဆၢမိၣ်န့ၢ်သးလီသ့ၣ်တဖၣ်, အတၢ်ဆၢမိၣ်န့ၢ်သးလီသ့ၣ်တဖၣ်, တၢ်လၢအလိၣ်ဒီးအီၤသ့ၣ်တဖၣ် အဝဲတဲထီၣ်ဖျၢၣ်ဝဲဒၣ်စီၤပၤ, ဒီးဖဲန့ၣ်တဘျီဃီန့ၣ် ပမ့ၢ်ကွၢ်ဝဲဒၣ် ဖဲလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် စီၤပၤန့ၣ် တထူၣ်နံၤထူၣ်သီဘၣ်. စီၤပၤန့ၣ်ဟ့ၣ်လီၤအီၤလံာ်တၢ်ပျဲတဘျီဃီ, ဒ်သိးကက့ၤဝဲဒၣ်ဆူအထံအကီၢ် ဒီးကဘှီဂ့ၤထီၣ်က့ၤ ယရူၤၡလ့ၣ်, ဝ့ၢ်ယရူၤၡလ့ၣ်အခိၣ်ဒူလၢအလီၤပှီၢ်သ့ၣ်တဖၣ်အဂီၢ်န့ၣ် စီၤပၤန့ၣ်ဟ့ၣ်လီၤဝဲဒၣ်တၢ်ပျဲတဘျီဃီန့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်တၢ်ဂ့ၢ်ဖိတခါန့ၣ် ပမ့ၢ်ကွၢ်က့ၤန့ၣ် စီၤနဃ့မၠါ အဝဲခိးကွၢ်လၢ်ယွၤအဆၢကတီၢ်, အဝဲသ့ၣ်ညါယွၤအဆၢကတီၢ် ခိးကွၢ်လၢ်ယွၤအဆၢကတီၢ်လၢတၢ်သူၣ်စူၤသးစူၤအပူၤအဃိန့ၣ်ဒီး လီၢ်ခံကတၢၢ်န့ၣ် တၢ်လၢအဝဲအဲၣ်ဒိးဒိးန့ၢ်ဘၣ်တၢ်စဲလၢအဂ့ၤသ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤဝဲလီၤတံၢ်လီၤဆဲးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ် လံာ်စီဆှံခံတီၤတတီၤ, တၢ်ဂ့ၢ်ဖိခံတီၤ ခံမံၤတမံၤန့ၣ် ပကထံၣ်ဘၣ်ဖဲမၢ်ကူးအဆၢဒိၣ် 5 အဆၢဖိ 21 တုၤလၢ 34, မၢ်ကူးအဆၢဒိၣ် 5 အဆၢဖိ 21 တုၤလၢ 34 န့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်ဆါသွံၣ် 12 နံၣ်တဂၤအဂ့ၢ်လီၤ. ပမ့ၢ်ကွၢ်ပိာ်မုၣ်တဂၤအံၤန့ၣ် အဝဲတူၢ်ဘၣ်ဝဲဒၣ်တၢ်ဆါအံၤန့ၣ် တၢ်ဆါအံၤ 12 နံၣ်အတီၢ်ပူၤန့ၣ် ဘၣ်ကူစါယါဘျါအသးလၢကသံၣ်သရၣ်အါဒံအါဂၤ ဒီးဘၣ်လၢၢ်ဘူၣ်လၢၢ်စ့ၤ ဒ်န့ၣ်အသိးအစုလီၢ်ခီၣ်ခိၣ်လၢအအိၣ်ဒီးအီၤသ့ၣ်တဖၣ်ခဲလၢာ် လၢာ်ကွံာ်ဝဲဘၣ်ဆၣ်န့ၣ် တၢ်ဆါတမံၤအံၤန့ၣ် တဘျါဘၣ်အမဲာ်ညါန့ၣ် နးထီၣ်ဝဲတနံၤဘၣ်တနံၤတသီဘၣ်တသီလီၤ. ဘၣ်ဆၣ်ပိာ်မုၣ်တဂၤအံၤန့ၣ် အတၢ်ဆါနးထီၣ် ကွ့ၢ်ကွ့ၢ်သနာ်က့န့ၣ် အဝဲ အတၢ်မုၢ်လၢ်န့ၣ်တဟါမၢ်ဘၣ်, တတ့ၢ်စၢ်လီၤစ့ၢ်ကီးအတၢ်ဂံၢ်တၢ်ဘါဘၣ်. အဝဲဖဲလၢအနၢ်ဟူဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤ လၢကစၢ်ယ့ၣ်ၡူးခရံာ်ဟဲလံန့ၣ် ဟဲလီၤန့ၣ် အဝဲဟဲဆူကစၢ်ယ့ၣ်ၡူးခရံာ်အခီၣ်ထံး ဒီးထိၣ်လီၤပှီၢ်အသးလၢကစၢ်ယ့ၣ်ၡူးခရံာ်အခီၣ်ထံး ဒီးတဲဝဲဒၣ်လၢ ဖဲယထံၣ်နၤန့ၣ် ယဆိကမိၣ်လၢ ယမ့ၢ်ထိးဘၣ်ထဲလၢနကူနသိးလံန့ၣ် ယကဘျါက့ၤလီၤ. ဖဲယထံၣ်နၤန့ၣ် ယဆိကမိၣ်လၢယမ့ၢ်ထိးဘၣ်ထဲလၢနကူနသိးန့ၣ် ယကဘျါက့ၤလီၤ. ဖဲန့ၣ်ဒ်အတဲဝဲအသိး ဖဲလၢအဝဲထိးဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အကူအသိးလံန့ၣ် အသွံၣ်လၢအလီၤသ့ၣ်တဖၣ်န့ၣ် ဃ့ထီကွံာ်ဝဲတကီၢ်ခါ, ဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤ အါနံၣ်အါလါသ့ၣ်တဖၣ်အံၤန့ၣ် ဘျါကွံာ်ဝဲဒၣ်တကီၢ်ခါဖဲန့ၣ်တဘျီဃီန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤတၢ်ဂ့ၢ်တခါအံၤန့ၣ် တဘျီဘျီန့ၣ် ဖဲလၢပတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါအခါန့ၣ် ပကဘၣ်ဂဲၤလိာ်, ပကဘၣ်ဂဲၤလိာ်အီၤ ပကဘၣ် struggle အီၤ, ဘၣ်ဆၣ်ပတဘၣ်ကဒံကဒါဘၣ်, ပကဘၣ်ပာ်လီၤပတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးပကဘၣ်ခိးဝဲဒၣ်ယွၤအတၢ်ဆၢကတီၢ် လၢယွၤကလီၣ်ဖျါထီၣ်ဝဲဒၣ် တၢ်စိကမီၤတၢ်လီၤလးလၢ ပဝဲသ့ၣ်တဖၣ်အဖီခိၣ် လၢပတၢ်ကွၢ်ဆၢၣ်မဲာ်တမံၤဘၣ်တမံၤအဖီခိၣ်န့ၣ် ပကဘၣ်သ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒ်န့ၣ်အသိး တၢ်ဂ့ၢ်လွံၢ်ဘီ, သၢဘီတဘီ ဒီးအကတၢၢ်တဘီ, ယွၤကလုၢ်ကထါတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် ဖျါဖဲလံာ်ယိၤဟၣ်အဆၢဒိၣ် 5 အဆၢဖိ 1 တုၤလီၤလၢ 9, လံာ်ယိၤဟၣ်အဆၢဒိၣ် 5 အဆၢဖိ 1 တုၤလီၤလၢ 9 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိတမံၤမၤအသး တဘျီန့ၣ် ဖဲလၢ တဘျီန့ၣ် ဘူၣ်ဒီးဝ့ၢ်ယရူၤၡလ့ၣ်, ဘူၣ်ဒီးဝ့ၢ်ယရူၤၡလ့ၣ်န့ၣ် နိၣ်အိၣ်ဝဲဒၣ်တနိၣ်, နိၣ်အမံၤန့ၣ် ဘၣ်တၢ်ကိးအီၤလၢ ဂ့ၢ်ပြံကျိာ်လၢအမ့ၢ်ဝဲဒၣ် နိၣ်ဘ့းသ့စတါ, နိၣ်ဘ့းသ့စတါန့ၣ်လီၤ. ပမ့ၢ်ကွၢ်နိၣ်အံၤန့ၣ် ပှၤလၢအဆူးအဆါ ဒ်သိးပှၤမဲာ်ဘျီၣ်, ပှၤခီၣ်ဟးဂီၤ, ပှၤဃ့စိာ်ဃ့ထီ, ပှၤသံတခီပၤ, ဒီးကဲမ့ၢ်တၢ်ဆါတမံၤလၢ်လၢ်သ့ၣ်တဖၣ်န့ၣ် ဖဲလၢနိၣ်ထံဝးထီၣ်အဆၢကတီၢ် ပှၤမ့ၢ်လဲၤစူၢ်လီၤအသးန့ၣ် တၢ်ဆူးတၢ်ဆါန့ၣ် တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ဘျါထီၣ်ကွံာ်ဝဲဒၣ်န့ၣ်လီၤ. အဃိန့ၣ်ဒီးတဘျီန့ၣ် ဖဲလၢကစၢ်ယ့ၣ်ၡူးခရံာ် အဝဲလဲၤဆူဝ့ၢ်ယရူၤၡလ့ၣ်လၢ ပှၤယူဒၤဖိသ့ၣ်တဖၣ်မၤဘူၣ်အဆၢကတီၢ်, ဒီးလဲၤဘၣ်အတီၢ်လၢနိၣ်ဘ့းသ့စတါအကၢၢ်ခိၣ်, ဒီးဖဲန့ၣ် အဝဲထံၣ်ဘၣ်ဝဲဒၣ် ပှၤဆါတဂၤ မံလီၤလၢနိၣ်ကၢၢ်ခိၣ် တၢ်သူၣ်ထီၣ်တဖျၢၣ်ပူၤလီၤ. ဖဲန့ၣ်ပှၤဆါတဂၤအံၤန့ၣ် ပကထံၣ်ဘၣ်ဝဲဒၣ် အဝဲဆါယံာ်တ့ၢ်မးလံ 38 နံၣ်လံ. ဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်သံကွၢ်အီၤ, သံကွၢ်အီၤဒ်လဲၣ်န့ၣ် တၢ်မိၣ်ဘျါက့ၤနသးဧါ, တၢ်မိၣ်ဘျါက့ၤနသးဧါ. ဖဲန့ၣ် ပှၤဆါတဂၤအံၤ စံးဆၢက့ၤဝဲဒၣ်တဘျီဃီလၢ တုၤနိၣ်ထံဝးထီၣ်အဆၢကတီၢ် ပှၤလၢကလဲၤဆှၢလီၤယၤဆူထံကျါတအိၣ်နီတဂၤဘၣ်. တုၤနိၣ်ထံဝးထီၣ်အဆၢကတီၢ် ပှၤလၢကလဲၤဆှၢလီၤယၤဆူထံကျါတအိၣ်နီတဂၤဘၣ်. ပှၤလဲၤဆိလၢယမဲာ်ညါခဲလၢာ်သ့ၣ်တဖၣ်န့ၣ် ဘျါထီၣ်က့ၤဝဲဒၣ်လီၤ. ပှၤလဲၤဆိလၢယမဲာ်ညါခဲလၢာ်သ့ၣ်တဖၣ်န့ၣ် ဘျါထီၣ်ဝဲဒၣ်လီၤ. ပမ့ၢ်ကွၢ်က့ၤ တၢ်ကတိၤဖိတဘီအံၤန့ၣ် ပှၤဆါ ယံာ်တ့ၢ်မးလံ 36 နံၣ်တဂၤအံၤန့ၣ် မ့ၢ်လၢခီဖျိလၢ ဆါယံာ်တ့ၢ်မးလံအဃိန့ၣ်ဒီး ဖျါလၢအဂံၢ်စၢ်ဘါစၢ်ဒိၣ်နီၢ်မး ဒ်သိးဟးတသ့လဲၣ်တသ့လၢၤဘၣ်. အဃိန့ၣ်ဒီး ဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်ကွၢ်အီၤ ဒီးစံးဝဲဒၣ်လၢ ဂဲၤဆၢထၢၣ်ဟံးန့ၢ်နလီၢ်မံဒီးဟးထီၣ်တက့ၢ်. ဂဲၤဆၢထၢၣ်ဟံးန့ၢ်နလီၢ်မံဒီးဟးထီၣ်တက့ၢ်. ဖဲန့ၣ်အဆၢကတီၢ်န့ၣ် ပှၤဆူးပှၤဆါတဂၤအံၤန့ၣ် တုၤမ့ၢ်ကစၢ်ယ့ၣ်ၡူးခရံာ်တဲအီၤဒ်န့ၣ်အဆၢကတီၢ်လီၤန့ၣ် အတၢ်ဆူးတၢ်ဆါသ့ၣ်တဖၣ်န့ၣ် ဘျါထီၣ်က့ၤဝဲတကီၢ်ခါ, မ့ၢ်ကွၢ်က့ၤ ဘျါထီၣ်က့ၤဝဲလီၤလိၢ်လီၤလးတကီၢ်ခါ, ဒီးအဝဲဆၢထၢၣ်ဟးန့ၣ်လီၤ. ဆၢထၢၣ်ဟးထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်ဂ့ၢ်တခါအံၤန့ၣ်စ့ၢ်ကီး ပကထံၣ်ဘၣ်ဝဲဒၣ် တၢ်လၢယွၤအဆၢကတီၢ်, ယွၤအဆၢကတီၢ်န့ၣ် ပတသ့ၣ်ညါဘၣ်. ဒ်န့ၣ်အသိး တၢ်ဆၢကတီၢ်သ့ၣ်တဖၣ်ခဲလၢာ်န့ၣ် အိၣ်ဒၣ်လၢယွၤအစုပူၤလီၤ. တအိၣ်လၢပစုပူၤဘၣ်. အဃိန့ၣ်ဒီး ပမ့ၢ်ကွၢ်က့ၤတၢ်ဂ့ၢ်သၢတီၤ, တၢ်ဂ့ၢ်သၢတီၤအံၤအဆိကတၢၢ်န့ၣ် ပသ့ၣ်ညါဘၣ်လၢ တဘျီဘျီန့ၣ် တၢ်လၢပကဘၣ်ခိးကွၢ်လၢ်ဝဲဒၣ်တၢ်ဆၢကတီၢ်န့ၣ် ကီခဲဝဲဒၣ်လၢပဝဲသ့ၣ်တဖၣ်အဂီၢ်လီၤ. ပတအဲၣ်ဒိးခိးကွၢ်လၢ်တၢ်ဆၢကတီၢ်ဝဲ, တၢ်ဆၢကတီၢ်ဘၣ်. ပမ့ၢ်ကွၢ်ဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 11, လံာ်စံၣ်တဲၤတဲလီၤအဆၢဒိၣ် 3 အဆၢဖိ 11 န့ၣ် ပကထံၣ်ဘၣ်ဝဲဒၣ် ယွၤမၤတၢ်လၢအဆၢကတီၢ်ဒၣ်ဝဲလီၤ. လၢအဆၢကတီၢ်ဒၣ်ဝဲန့ၣ် ဟဲကဲထီၣ်လိၣ်ထီၣ်ဝဲဃံဃံလၤလၤလီၤ. လိၣ်ဒၣ်ထဲလၢ ပကမ့ၢ်ပှၤသ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢအခိးကွၢ်လၢ်ယွၤ, ဒီးမုၢ်လၢ်တၢ်လၢယွၤ, ဒီးခိးကွၢ်လၢ်ယွၤအဆၢကတီၢ်, ဒီးလဲၤတၢ်ဒ်ယွၤအဆၢကတီၢ်အသိးန့ၣ် မ့ၢ်တၢ်ကါဒိၣ်, မ့ၢ်တၢ်လၢအရ့ဒိၣ်ကတၢၢ်လီၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီး လီၢ်ခံကတၢၢ်န့ၣ် ယအဲၣ်ဒိးမၤကတၢၢ်ဝဲဒၣ်လၢလံာ်စီဆှံခံတီၤ, လံာ်စီဆှံခံတီၤ ဖျါဝဲဒၣ်ဖဲယၡါယၤအဆၢဒိၣ် 40 အဆၢဖိ 31 စံးဝဲဒၣ်အသိး, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယူၢ်ထီၣ်ဒ်စ့ဒ် ဒ်အိၣ်လၢတြၢ်ဧိၤအသိး, ကဃ့ၢ်ဝဲဒီးတၢ်တဘှံးအသးဘၣ်, ဒီးကလဲၤတၢ်ဒီးတပူၤလီၤဘှံးလီၤတီၤဘၣ်. ဒ်န့ၣ်အသိး စံးထီၣ်ပတြၢၤအဆၢဒိၣ် 31 အဆၢဖိ 15 စံးဝဲဒၣ်အသိး, နဲဒၣ်အံၤ နမ့ၢ်ယကစၢ်လီၤ. ယဆၢယကတီၢ်တဖၣ်အိၣ်ဝဲလၢနစုပူၤလီၤ. နဲဒၣ်အံၤ နမ့ၢ်ယကစၢ်လီၤ. ယဆၢယကတီၢ်တဖၣ်အိၣ်ဝဲလၢနစုပူၤလီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးနီၢ်မးန့ၣ်လီၤ.